မဆါအံၤ August လါထီၣ် 9 သီ တၢ်ကစီၣ်, တၢ်ကစီၣ်အဆိကတၢၢ် ယိၤကီၢ်စဲၣ် ဆၣ်ကဆီတခီပၤ ယါစးကီၢ်စး August လါထီၣ် 8 သီ ဂီၤခီ 11 နၣ်ရံၣ် 18 မံးနံးဆၢကတီၢ် တနုာ်အကလုာ်တၢ်ပူၤဖျဲးအသုးမုၢ် DPLF DPLA အပှၤသုးဖိဂဲၤဃုာ်တၢ်လီၢ်ကဝီၤလၢ တၢ်ဂုၤတၢ်လီၢ်ကဝီၤတခီပၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်ဒီးတၢ်ဒုးကဲထီၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်ခွံဂၤ ဘၣ်တၢ်ဖီၣ်န့ၢ်အီၤအကဲဃိးဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးန့ၣ်လီၤ. သုးမီၤစိရိၤပှၤသုးဖိမၤန့ၢ်ဝဲဒၣ်ကျိခဲလၢာ်ခဲဆ့ 19 ခိၣ်န့ၣ်လီၤ. တုၤဟါခီ 3 နၣ်ရံၣ် 45 မံးနံးဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် သံတွဲကီၢ်ဆၣ် သံတွဲအဝ့ၢ်န့ၣ် ကၠူၤလဲၤလါထီၣ် 16 သီ ဟါခီ 5 နၣ်ရံၣ် မံးနံး 30 ဆၢကတီၢ်အံၤ ပှၤသုးဖိသ့ၣ်တဖၣ်မၤန့ၢ်ဝဲဝံၤအလီၢ်ခံ သံတွဲအဝ့ၢ်ဖီခိၣ် ပှၤတၢ်ကမၣ်ဖိအိၣ်ဝးပာ်ဃုာ်လီၢ်ကဝီၤအကိးညါပူၤ ပှၤတၢ်ကမၣ်ဖိသ့ၣ်တဖၣ်ဒီး ထံကီၢ်အဂီၤဝၤဂဲၤဃုာ်ခဲလၢာ်ခဲဆ့အိၣ် 372 ဂၤန့ၣ် အ့ၣ်ပှၤသုးဖိတခီပၤ အတၢ်ထုးထီၣ်ဒီးအတၢ်ဆှၢအီၤလၢတၢ်ပူၤဖျဲးတၢ်လီၢ်ကဝီၤဒီး အဝဲသ့ၣ်အကျါန့ၣ် ထံကီၢ်အဂီၤ ပှၤဂဲၤဃုာ် ကိးဝဲလၢ နိုင်ငံရေးအကျဉ်းသား ခဲလၢာ်ခဲဆ့အိၣ် 43 ဂၤန့ၣ်လီၤ. အဝဲသ့ၣ် မၤစၢၤဝဲထုးထီၣ်ဝဲလၢဃိာ်ကိးညါပူၤအဆၢကတီၢ်န့ၣ် သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်အဃိ ပှၤတၢ်ကမၣ်ဖိအိၣ်လၢဃိာ်ကိးညါပူၤအကျါန့ၣ် သံကွံာ်ယဲၢ်ဂၤဒီး ဘၣ်ဒိဘၣ်ထံးနးနးခံဂၤအိၣ်ပသ့ၣ်ညါဘၣ်န့ၣ်လီၤ. လၢအကျါန့ၣ် ထံကီၢ်အဂီၤဝၤဂဲၤဃုာ် 43 ဂၤအကျါ ခံဂၤန့ၣ်သံကွံာ်အဃိ အဝဲသ့ၣ်ခဲအံၤအိၣ်တ့ၢ်ဒၣ် 41 ဂၤဒီး အ့ၣ်ပှၤသုးဖိအတၢ်ဃုန့ၢ်အဝဲသ့ၣ်အဂ့ၢ်အကျိၤသ့ၣ်တဖၣ်ဒီး ဘၣ်ဃးလၢ ဘၣ်ဒိဘၣ်ထံးသ့ၣ်တဖၣ်န့ၣ် အ့ၣ်ပှၤသုးဖိတခီပၤအတၢ်ကူစါယါဘျါဒီး အဝဲသ့ၣ်အလိၣ်ဘၣ်တၢ်သ့ၣ်တဖၣ်န့ၣ် ဘၣ်တၢ်မၤစၢၤအီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် August လါထီၣ် 7 သီ မုၢ်ဃ့ၢ်လီၤ 4 နၣ်ရံၣ် မံးနံး 40 ဆၢကတီၢ် သယဲၣ်အသဝီ, တောင်ဘိန်းအသဝီ, ဆင်ခေါင်းဘုရားတောင်အသဝီ, ကနန်းကွင်းအသဝီကိးညါပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤအပိာ်ခွါတဂၤ ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် ကွင်းသစ်အသဝီ တၢ်သိၣ်လိကၠိလီၢ်ကဝီၤဒီး ကျောက်မီးကျောင်းအသဝီ, ညောင်ပင်ကွင်းအသဝီ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် August လါထီၣ် 9 သီမဆါအံၤ အဆၢကတီၢ်အသုးကဘီယူၤခံစိဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. အခဲအံၤဆၢကတီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် တၢ်ဒုးတအိၣ်ဘၣ်ဆၣ်သနာ်က့ လီၢ်ကဝီၤဒူဖိသဝီဖိအိၣ်တၢ်လီၢ်ကဝီၤကိးညါပူၤ ဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဒူဖိသဝီဖိသ့ၣ်တဖၣ် ကဘၣ်အိၣ်လၢတၢ်ပလီၢ်န့ၣ် မြစ်ကော့ရေ PDF ပာ်ဖှိၣ်သုးကျိၤ 1 ပှၤသုးဖိအတၢ်ဟ့ၣ်အီၤတၢ်ပလီၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ်တီအူအဝ့ၢ် ကၣ်နီၣ်ကၠံအကပၤ တီဝ့ၣ်က့တုမတံၣ်ဟီၣ်တဲၣ်လီၢ်ကဝီၤအကိးညါပူၤ ပကိကီၢ်ဒိၣ် ကီၢ်ဒိၣ်ခိၣ်ကျၢၢ် ဟဲဝဲဒီး သုးမီၤစိရိၤပှၤသုးဖိဟံးန့ၢ်ဝဲတၢ်ဘံၣ်ဘၢလၢ August လါထီၣ် 7 သီ မုၢ်နၤခီ 7 နၣ်ရံၣ် မံးနံး 30 ဆၢကတီၢ်န့ၣ် တီအူလီၢ်ကဝီၤ မြို့ပြပြောက်ကျား ပှၤသုးဖိအတၢ်ဒုးအီၤလၢမ့ၣ်ပိၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် August လါထီၣ် 8 သီ ဂီၤခီ 11 နၣ်ရံၣ် 37 မံးနံးဆၢကတီၢ် မါဒလ့တခီပၤ သုးမီၤစိရိၤပှၤသုးဖိသ့ၣ်တဖၣ် လဲၤထီၣ်ဝဲလၢမိၢ်ယွၤ ဒီးအသုးသိလ့ၣ်နွံစိန့ၣ် ဘၣ်မထံးပှၤသုးဖိအတၢ်ယူၤအီၤလၢမ့ၣ်ပိၢ်အတၢ်ဒုးအီၤအဃိ သုးမီၤစိရိၤပှၤသုးဖိဘၣ်ဒိဘၣ်ထံးယဲၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ကီးလင်းကီၢ်ရ့ၣ် ပ့ၣ်လဲၣ်ဘူကီၢ်ဆၣ် ကၠူၤလဲၤလါထီၣ် 6 သီ ဟါခီ 5 နၣ်ရံၣ် မံးနံး 10 ဆၢကတီၢ် သုးမီၤစိရိၤအသုး Mi-17 အကဘီယူၤ ဟဲဆှၢဝဲ တၢ်အီၣ်တၢ်အီတၢ်စုတၢ်ကဝဲၤဒီးအပှၤသုးဖိလၢအဘၣ်ဒိဘၣ်ထံးသ့ၣ်တဖၣ် က့ၤတီၢ်ဝဲလၢကဘီယူၤအဆၢကတီၢ်န့ၣ် နီၣ်ဂံၢ် 1 စကဲၣ်ကီၢ်ဒိၣ် drone အပှၤသုးဖိသ့ၣ်တဖၣ်အတၢ်တ့ၢ်လီၤမ့ၣ်ပိၢ်လၢ drone အဃိ သုးမီၤစိရိၤအသုးကဘီယူၤအမဲာ်ဒီး အပှၤသုးဖိတီၢ်ထီၣ်ဝဲဒၣ် အပှၤသုးဖိလၢအဘၣ်ဒိဘၣ်ထံးသ့ၣ်တဖၣ်လၢ ကဘီယူၤအမုၢ်လီၤနုာ်အပဲတြီအကပၤလီၤတဲာ်ပိၢ်ဖးထီၣ်အဃိ သုးမီၤစိရိၤအသုးကဘီယူၤဘၣ်ဒိဟးဂီၤကွံာ်ဒီးအပှၤသုးဖိသံကွံာ်နွံဂၤ, သုးကဘီယူၤအမီတၢ်တဂၤဒီးအပှၤသုးဖိ 17 ဂၤ ဘၣ်ဒိဘၣ်ထံးနးနးအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် August လါထီၣ် 6 သီ ဂီၤခီ 7 နၣ်ရံၣ်ဆၢကတီၢ် ဘိဒီအသဝီ သုးမီၤစိရိၤအပှၤသုးဖိသ့ၣ်တဖၣ်ကဆှဲမ့ၣ်ပိၢ် ထွဲဒီးဝဲဆၢကတီၢ်န့ၣ် Generation Z Power မါဒလ့ပှၤသုးဖိ စကဲကီၢ်ဆၣ် ပကဖ ပှၤသုးဖိ တီဒွ့ တပံၤ local PDF ပှၤသုးဖိသ့ၣ်တဖၣ် အတၢ်ဒုးအီၤဒုးတၢ်မံးနံး 30 ဝံၤ သုးမီၤစိရိၤပှၤသုးဖိသံကွံာ်ယဲၢ်ဂၤ ဘၣ်ဒိဘၣ်ထံးသၢဂၤနးနးအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် August လါထီၣ် 8 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 49 ဂၤ ဘၣ်တၢ်ဖီၣ်န့ၢ်အီၤကဲ ဃိးဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.